နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ဒီးဟဲကဒီး လီၤမၢ်ခံသီ, ခီဖျိလၢတၢ်အိၣ်ဆူၣ်အိၣ်ချ့တပီဘၣ်ဂီၢ်ပသ့ဘၣ်. အဃိဒီးတနံၤညါဟီဒီးကိညါထီၣ်က့ၤဝဲတစဲးဖိ, အဲၣ်ဒိးဟဲ ပဲာ်ထံနီၤဖး တၢ်ဒုးတၢ်ယၤအဂ့ၢ်တခါ, ယကတဲမးအခိၣ်တီန့ၣ်လၢ မြဝတီ အတၢ်ဒုးဒီး mafia အတၢ်စိတၢ်ကမီၤ, မြဝတီ အတၢ်ဒုးဒီး mafia အတၢ်စိတၢ်ကမီၤ, ပမ့ၢ်တဲလၢ mafia ဒီး မ့ၢ်ဒၣ်ဝဲဒၣ် တရူးသ့ၣ်တဖၣ်န့ၣ်နီၤ, တရူးန့ၣ်တၢ်ဝဲ ဟဲဆီလီၤဝဲဒၣ် အတၢ်ဖံးလီၢ်တၢ်မၤလီၢ်ဖဲန့ၣ်, ဒီး တဘျုးကမံၤမး, ပှၤကိးဂၤဒဲးသ့ၣ်ညါလီၤ, မ့ၢ် complex ဧါ KK Park ဧါ မ့ၢ် အ casino ဧါ, တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်န့ၢ်ဘျုးန့ၢ်ဖှိၣ်တၢ်စိတၢ်ကမီၤ ဖးဒိၣ်လၢပှၤတဖုအဂီၢ် ဒီးပမ့ၢ်စံးတၢ်န့ၣ် mafia န့ၣ် မ့ၢ်မတၤတဂၤလဲၣ်န့ၣ် ကနၣ်ပျးဝဲနီၤ. အဃိသတးဒီး ပတဲတဘၣ်ဘၣ်တၢ်တရူးဟဲဘျၢလီၤဝဲအကျိၣ်အစ့ အတၢ်စုတၢ်ကဝဲၤ အတၢ်ထူးတၢ်တီၤသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤနီၤ. ဒီးအဝဲသ့ၣ်အိၣ်စ့ၢ်ကီးဒီးတၢ်မၤတၢ်အၢၣ်လီၤအီလီၤလၢတၢ်ကငါဝဲဒၣ် မြဝတီ အတၢ်လီၢ်တၢ်ကျဲန့ၣ်နီၤ, တိၤတၢတဘိမ့ၢ်ဂ့ၤ ခံဘိတဘိမ့ၢ်ဂ့ၤ အကပၤ အိၣ်တခီပၤပၤဒီးယိၤကီၢ်န့ၣ်, အဝဲန့ၣ် အိၣ်ထဲတရူးအတၢ်မၤလဲၤမၤကၤမၤမုၢ်ကျိၤဝဲၤကွာ်သ့ၣ်တဖၣ်နီၤ, အဝဲသ့ၣ်မၤတၢ်အၢၣ်လီၤဟဲ မၤတၢ်အၢၣ်လီၤငါဝဲဒၣ်န့ၣ် ငါဝဲဒၣ်လၢပယီၤဧါဒီး ကငါလၢပယီၤန့ၣ် 99 နံၣ်ညါ, တၢ်ဘၢၣ်စၢၤန့ၣ်လၢကဟဲမၤတၢ်ဖံးန့ၢ်န့ၣ် တၢ် 99 နံၣ်ဒီးတၢ်ပှၤကညီတစိၤ, တစိၤပှၤကညီညါဒီးနီၤ တကးဘၣ်ဃီ ဒီးပှၤလၢအအိၣ်ခိးတၢ်ဘံၣ်တၢ်ဘၢဒီးပှၤလၢအရဲၣ်ကျဲၤတၢ်ဖံးတၢ်မၤဖဲန့ၣ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ် မတၤလီၤ မ့ၢ်ဝဲဒၣ်သုးခိၣ်ဆံၣ်သူးန့ၣ်လီၤ. လၢတၢ်န့ၣ်အဃိန့ၣ် ပှၤဘံဘူစၢၤသၢဘၣ်ပှၤကိးဂၤဒဲး ပတယာ်တဘၣ်ဘၣ်. ခီဖျိလၢ အဝဲဒၣ်ဆံၣ်သူးအတၢ်ရဲၣ်တၢ်ကျဲၤ တၢ်ဒုးဒီးပှၤလဲၤသ့ဝဲဒၣ် ကညီသ့ကွံာ်ဝဲဒၣ် မြဝတီ အပယီၤသုးန့ၣ် အိၣ်က့ၤတကးကိးဂၤလီၤ ပြဲးကဒဲလီၤဒီး ထီထီၣ်န့ၢ်ဝဲဒၣ် ထီထီၣ်ဝဲဒၣ်ကညီနီၣ်တယၢ်ဝံၤလံ ဘၣ်ဆၣ်သနာ်က့နီၤ ပကိးမးလၢ BGF လၢဝဲ ယုၢ်တလဲမံၤလၢ KNA န့ၣ်နီၤ, အဝဲဒၣ်မ့ၢ်ပှၤတဂၤလၢအကတိၤသကိးတၢ်ဒီးပှၤသ့ကိးကပၤဒဲး, ကတိၤသကိးဒီးပယီၤဒီးသ့ ဒီးကညီဒီးသ့, ဒီးတရူးဒီးသ့, သ့ကိးကပၤဒဲး, ဒီးကတိၤသကိးဒီးခိၣ်ဖၢၣ်ဘီဒီးသ့စ့ၢ်ကီး, အဃိသတးန့ၣ် ဆံၣ်သူးန့ၣ် အဝဲ ကိးထီၣ်ဝဲဒၣ်ပယီၤအသုး တချုးလၢကိးထီၣ်ပယီၤသုးဘၣ်န့ၣ် အဝဲကတိၤသကိးတၢ်ဒီး ယဆိကမိၣ်ကဘၣ်မ့ၢ်တၢ်မၢဝဲဒၣ်ကညီသုးန့ၣ် ကၠီၣ်တဲၣ်ကိးဝဲ ถอนกำลัง နီၤ ဂုၤက့ၤလီၢ်ခံဒီးဟးထီၣ်ကွံာ်လၢတၢ်လီၢ်ဝဲအံၤအပူၤန့ၣ်တက့ၢ်နီၤ. အဝဲန့ၣ်ကဘၣ်အိၣ်ဒီးတၢ်ကတိၤသကိးဖးယီၤအပတီၢ်ညါ ဒီးဖဲန့ၣ်န့ၣ် အဝဲကွဲးထီၣ်က့ၤဝဲပယီၤသုးန့ၣ် အဂၤ 500 600 ဃၣ်ဃၣ် ဒီးဝဲ ဟးထီၣ်စ့က့ၤဝဲတၢ်လီၢ်တၢ်ကျဲန့ၣ်ဒီး ကွၢ်ဝဲမ့ၢ်ကညီသုးအိၣ်လီၤတဲာ်ဒံးတနီၤနီၤဧါ ဒီးတအိၣ်လီၤတဲာ်ဘၣ်ဒီး က့ၤမၢက့ၤဝဲဒၣ်ကညီ ဝံသးစူၤ ပယီၤသုးလၢ အစံၣ်ဖျိးအိၣ်ခူသူၣ်တၢ်သ့ၣ်တဖၣ်န့ၣ် ဟးက့ၤက့ၤလၢနသုးကလၢၤအလီၢ်တက့ၢ်နီၤ ဖဲပှၤမၤန့ၢ်အတၢ်န့ၣ် ဒီးမ့ၢ်တုၤလၢအဟးက့ၤတဘျီဃီဒုးဒၣ် နသ့ၣ်ညါလဲၣ်နီၤ, ဒီးထီထီၣ်က့ၤဝဲနီၣ်တယၢ်, ဆူၣ်လီၤကွံာ်က့ၤဝဲကညီနီၣ်တယၢ်ဒီး ထီထီၣ်က့ၤဝဲလၢအကစၢ်နီၣ်တယၢ်, ကနၣ်ဒီးတၢ်တခါအံၤန့ၣ် မ့ၢ်မၤဝဲဒၣ်တၢ်ဂ့ၢ်တခါလၢပဆိကမိၣ် တညီလၢအဂ့ၢ်ဒိၣ်ဒိၣ်က့ဘၣ်, ဆိကမိၣ်ဒီးတတုၤက့ဘၣ်. အနီၢ်ကီၢ်န့ၣ် ယလီၤတဲာ်တၢ်ကစီၣ်တစဲးဖိဝဲနီၤ, တၢ်ဘၣ်လၢ တချုးဘၣ် မ့ၢ်တပ့ၢ်ဘၣ်အဃိ သတးန့ၣ် တၢ်ကစီၣ်ဒီးဟးထီၣ်ဝဲ ပှၤဟးထီၣ်တဲဝဲရၣ်နီၤ. ဘၣ်ဆၣ်န့ၣ် တၢ်ဂ့ၢ်တခါအံၤ မၤသးဒ်လဲၣ်, တၢ်ဒုး မြဝတီ အတၢ်ဒုး, ဒီး mafia အတၢ်စိတၢ်ကမီၤခါန့ၣ် ယကဟဲပဲာ်ထံနီၤဖးတစဲးဖိ ဒီးတၢ်လၢအကဲထီၣ်သးန့ၣ် ဘၣ်မနုၤလၢကညီသူးသ့ၣ်တဖၣ်ဘၣ်နီၤဆူးကွံာ်အလီၢ်ခံလဲၣ်, ဘၣ်ဟးထီၣ်ကွံာ်လၢတၢ်လီၢ်ဖဲန့ၣ်လဲၣ်. ပကကွၢ်ကိးကွၢ်မးနီၤ, အကဘၣ်ဝဲအိၣ်တနီၤ တဘၣ်ဘၣ်အိၣ်တနီၤ ဘၣ်မနုၤလၢတၢ်ခူသူၣ် လၢအတၢ်ဂ့ၢ်တၢ်ကျိၤဝဲန့ၣ် ပတသ့ၣ်ညါအီၤဘၣ်. ဘၣ်တဘၣ်ဘၣ်န့ၣ် တၢ်ကတိၤသကိးခူသူၣ်ဒီးတၢ်အၢၣ်လီၤခူသူၣ်န့ၣ် ကဘၣ်အိၣ်တခါခါလၢတၢ်ဘျုးတၢ်ဖှိၣ်အဖီခိၣ် မ့တမ့ၢ်ဘၣ်ဃးလၢတၢ်သူၣ်ထီၣ်က့ၤ ကီၢ်ပယီၤအထံကီၢ်အတၢ်ရဲၣ်တၢ်ကျဲၤတၢ်ပၢတၢ်ပြး မ့မ့ၢ်လၢယၤန့ၣ် ယဆိကမိၣ်ကၠိဒီး အဲၣ်ဒိးပဲာ်ထံနီၤဖးမးကန့ၣ်နီၤ. အန့ၣ်မ့မ့ၢ်လၢ တၢ်ကတိၤခူသူၣ်အိၣ်ဒီးတၢ်အၢၣ်လီၤခူသူၣ်န့ၣ် ကမ့ၢ်ဝဲဒၣ်တၢ်ဘျုးတၢ်ဖှိၣ်လၢအန့ၢ်ဘျုးန့ၢ်ဖှိၣ်လၢဟီၣ်ကဝီၤဝဲန့ၣ်, ဘၣ်မတၤဒ်လဲၣ်န့ၣ် တနံၣ်တနံၣ်န့ၣ် သုးခိၣ်ဆံၣ်သူးန့ၣ် အန့ၢ်ဝဲဆံးအါလီၤ. မ့ၢ်ပှၤလၢအစ့အိၣ်ဒီး မ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤ ဒီးအိၣ်ဆီလီၤသးဖဲန့ၣ်န့ၣ် အနံၣ်ယံာ်အလါယံာ် မ့ၢ်ပှၤလၢအမၤစ့ၢ်ကီးတၢ်အၢၣ်လီၤဒီးတရူးတဖုအံၤ ဒီးမၤစ့ၢ်ကီးတၢ်အၢၣ်လီၤဒီးပယီၤ, အဃိသတးန့ၣ် တၢ်သူၣ်ထီၣ်တၢ်မ့ၢ်ဂ့ၤ တၢ်ဝ့ၢ်မ့ၢ်ဂ့ၤ ဒီးတၢ်လီၢ်တၢ်ကျဲ company တၢ်ကၤမုၢ်ကျိၤဝဲၤကွာ်ခဲလၢာ်လၢအဘၣ်တၢ်သိၣ်တၢ်သီအတဘၣ်ဘၣ်သ့ၣ်တဖၣ်န့ၣ် မ့ၢ်တၢ်ဒိးန့ၢ်အကျိၤဖးဒိၣ်အဃိသတးန့ၣ် မတၤတဂၤလဲၣ်လၢကတူၢ်စိဝဲဒီးကပျဲန့ၢ်က့ၤ ကညီလိၤလိၤလၢ အဝဲကဘၣ်ပျၢ်ကလီဝဲအစုန့ၣ်ဒုး ပယီၤနာ်က့ ယဆိကမိၣ်တူၢ်ဝဲတန့ၢ်ဘၣ်ဒီး လီၤဆီဒၣ်တၢ်ပှၤလၢဟဲဘျၢလီၤကျိၣ်ဘျၢလီၤစ့တဒူၣ်န့ၣ် လၢအမ့ၢ်တရူးတပၣ်န့ၣ် တရူးအပှၤတထ့ပၣ်န့ၣ် အဝဲန့ၣ် အတူၢ်စိဝဲတကဲဘၣ်န့ၣ် လီၤတံၢ်လံ. အဃိသတးန့ၣ် ကဘၣ်ဃုဝဲကျဲမၤဒ်လဲၣ်ဒ်သိးလၢယမုၢ်ကျိၤဝဲၤကွာ်ကဲန့ၣ် အသုတဟးဂီၤဘၣ်ဒိဘၣ်ထံးတဂ့ၤ. အခီ တမ့ၢ်လၢပတၢ်ဟ့ၣ်လီၤကျိၣ်စ့ဒီးဟ့ၣ်လီၤသးဟဲဘျၢလီၤကျိၣ်ဘျၢလီၤစ့ဘၣ် တမ့ၢ်လၢပအိၣ်ဒီးတၢ်တီၢ်တနံၣ်တခွဲးတမ့ၢ်ဘၣ်နီၤ. ထဲတၢ်အၢၣ်လီၤတမးန့ၣ် 99 နံၣ်လံ. အဒိတၢ်အၢၣ်လီၤ 99 နံၣ်မ့ၢ်ကတၢၢ်တဘျီဃီဃီန့ၣ် ကဘၣ်ဆဲးတီၤတၢ်အၢၣ်လီၤဒံးဒီး လၢတၢ်အၢၣ်လီၤအပူၤန့ၣ် ပဟဲငါဝဲဒၣ်ဟီၣ်ကဝီၤသ့ၣ်တဖၣ်န့ၣ် ပလၢကျိၣ်လၢစ့ဒီး ပတၢ်သူၣ်ထီၣ်လၢပကဘၣ်သူၣ်အါထီၣ်ပမုၢ်ကျိၤဝဲၤကွာ်အတၢ်လီၢ်တၢ်ကျဲ ခါဆူညါန့ၣ် အိၣ်ဒီဒူၣ်ဒံး နကဟဲမၤယဲန့ၣ်ဒီး ယတပျဲနၤဘၣ်လ့ၤတက့ၢ်, တသ့ဘၣ်လ့ၤတက့ၢ်. အဃိန့ၣ်တၢ်န့ၣ် အကပာ်အါလၢကဲဆိးနၤနီၤ, တၢ်ဒုးန့ၢ်က့ၤတၢ် ဘၣ်ဆၣ်သနာ်က့ဒီး အကပာ်အါနာ်က့ ပထံၣ်ဘၣ်နီၤ, ပထံၣ်ဘၣ်ကညီအတၢ်ဂံၢ်ဆူၣ်ဘါဆူၣ်ဒီးအတၢ်မၤန့ၢ်မၤနၢၤ, ဘၣ်ဆၣ်သနာ်က့လၢ သတူၢ်ကလာ်ပူၤဒီး ဖဲဆံၣ်သူးကတိၤသကိးတၢ်ဒီးဝံၤဘျီဃီန့ၣ်ဒီး ဒီးကညီခိၣ်နၢ်ဒီး အဝဲသ့ၣ်ထုးကွံာ်ဝဲအသုး, မ့ၢ်ထုးကွံာ်ဝဲမ့ၢ်လဲၤပာ်လၢလဲၣ်သ့ၣ်ညါဘၣ်နီၤ. ဘၣ်ဆၣ်သနာ်က့ KNU အပှၤစ့ပၠး တၢ်လၢပကိးလၢပဒိၣ်တီနံန့ၣ်နီၤ, ပဒိၣ်တီနံန့ၣ် အဝဲဒၣ်ပာ်ဖျါထီၣ်စ့ၢ်ကီးဝဲနီၤ, တဲဝဲဒၣ်လၢ တမ့ၢ်လၢပဒုးဒီးပယီၤသုးလိၤလိၤဘၣ်နီၤ, တမ့ၢ်လၢပဒုးလဲၤထီၣ်မၤန့ၢ်တၢ်လီၢ်ဒီး ပကဒုးဒီးပယီၤသုးလိၤလိၤဘၣ်. ဒီးပှၤသံကွၢ်ဘၣ်မတၤဒ်လၢ ကညီသုးန့ၣ် ဘၣ်ဟးထီၣ်ကွံာ် ခဲလၢာ်ခဲဆ့အိၣ်တဘျုးဖုညါဒီး ဒီးသုးပာ်ဖှိၣ်မး PDF မး ဒီးခိၣ်ဘီသုးမး ဒီးကညီသုးန့ၣ် ဘၣ်မတၤဒ်လၢဝဲဟးထီၣ်ကွံာ်ဝဲလၢ မၤန့ၢ်တၢ်လီၢ်တဘၢဘၢညါလံ, ဒီးပှၤဟဲခးနာ်က့သ့ၣ်ဂ့ၤန့ၣ် တမ့ၢ်လၢအဘၣ်ဒိဘၣ်ထံးပသုးဘၣ်. လၢတၢ်န့ၣ်အဃိအံၤန့ၣ် တၢ်ဂ့ၢ်န့ၣ်ကဘၣ်အိၣ်ဝဲဒၣ်, ဘၣ်ဆၣ်သနာ်က့ ပတသ့ၣ်ညါဘၣ်ဝဲဒၣ်န့ၣ် အိၣ်ဒၣ်ဒၣ်ပပဲာ်ထံနီၤဖး, ဒီးပဒိၣ်တီနံခီန့ၣ် ပာ်ဖျါထီၣ်ဝဲလၢတမ့ၢ်လၢပဒုးဒီး ပဒုးသုး ဒုးဒီးပယီၤဒုၣ်ဒါလိၤလိၤဘၣ်. ပအိၣ်ဒီးတၢ်ပညိၣ်ကွၢ်စိလၢပကမၤလီၤပှီၢ်ဝဲတၢ်စိတၢ်ကမီၤ တၢ်ပၢတၢ်ပြးလၢအတဘၣ်ဘၣ်တခါအံၤ အဆူၣ်အကိၤတခါအံၤ, ဒီးပကသူၣ်ထီၣ်က့ၤ တၢ်ပၢတၢ်ပြး အဝဲန့ၣ်ကနၣ်သ့ထီၣ်စဲးဖိ ဒီးဒီပုၢ်ဝဲၢ်ကညီဖိသ့ၣ်နီၤ, တၢ်ထီၣ်န့ၢ်မၠၣ်ဝတံၤ တၢ်ဒုးမၠၣ်ဝတံၤဝဲအံၤ အယီၢ်ဒိၣ်မး, ဒီးအိၣ်ကဒၢသးယီၢ်ဒိၣ်မး, တၢ်ဂ့ၢ်န့ၣ်အိၣ်ဝဲအကထၢကထၢ, အဃိသတးန့ၣ် ပနၢ်ပၢၢ်အီၤတညီဘၣ်. အိၣ်ဒၣ်လၢပဟဲကရၢးဒီးပဲာ်ထံနီၤဖး တစဲးတမှဲးဖဲအဘ့ၣ်ခိၣ်ဖီခိၣ်န့ၣ်လီၤ. ပကလီၤနုာ်လီၤယီၢ်ယီၢ်လၢန့ၣ်န့ၣ် ယၤန့ၣ်ယနၢ်ပၢၢ်ဘၣ်. ပနၢ်မ့ၢ်တပၢၢ်တၢ်ဂ့ၢ်ဘၣ်ဒီး ပတဲဖုးဒီးကမၣ်ဖုး. အဃိသတးန့ၣ် မ့ၢ်တၢ်တခါလၢကပုာ်လုာ်ဖိဒီးအိၣ်အကထၢအါမး, မ့မ့ၢ်လၢပှၤထ့တၢ်န့ၣ် ဘၣ်ကွဲးအိၣ်အါမးနၤဧၢ, မ့မ့ၢ်လၢပှၤဘုးလုၢ်ယၤထါန့ၣ် ဘၣ်အူဝဲထၢၣ်အဖီဧါ နံၣ်အက့ၢ်ယၤန့ၣ် ပှၤအါဒိၣ်မး. ဒ်သိးအဟ့ၣ်ဒၣ်ဒိသိး နဆွဲတၢ်ဂီၤန့ၣ် ဘၣ်ကွဲးလီၤခါလၢာ်အကဆူးအါဒိၣ်မး ဘၣ်မၤထီၣ်ကးကးနးနးလီၤ. အဃိသတးန့ၣ် တၢ်လၢယပဲာ်ထံနီၤဖးအီၤသ့န့ၣ်နီၤ ဒ်သိးမုၢ်ကီၢ်န့ၣ်နီၤ ယကၠီဃုာ်က့ၤဒီးပဒိၣ်တီနံအတၢ် ပာ်ဖျါထီၣ် အတၢ် KNU တၢ်ပာ်ဖျါနီၤ. ဘၣ်မတၤဒ်လဲၣ် မ့ၢ်တပာ်ဖျါထီၣ်ဝဲဒၣ်ဘၣ်န့ၣ် တၢ်သံကွၢ်န့ၣ် ကအိၣ်ရုၢ်ရုၢ်လီၤ. အဃိန့ၣ် ပာ်ဖျါထီၣ်ဝဲတၢ်ဂ့ၢ်တမီၣ်အံၤလီၤ. ပှၤနီၢ်ဒိၣ်နီၢ်ထီတမီၣ်န့ၣ် ကတိၤထီၣ်တၢ်န့ၣ်ဒုး ယနၢ်ပၢၢ်လၢကအိၣ်ဒီးတၢ်ကတိၤသကိးလီၤတံၢ်. ဘၣ်ဆၣ်သနာ်က့ ပဒိၣ်တီနံတဲဝဲ ပသုးတဖုန့ၣ် ပလဲၤပာ်ဆူတၢ်မဲာ်ညါ ဒ်သိးလၢကအိၣ်ခိးလီၤပယီၤအသုးအကျဲ မ့မ့ၢ်ဒ်န့ၣ်န့ၣ် ယကနၣ်သ့လံ, နၢ်ပၢၢ်ထီၣ်ကယီကယီလံ, တၢ်ပကွၢ်တၢ်ကစီၣ်မးမးယဲနီၤ. အဃိသတးန့ၣ် ဘၣ်ကဘၣ်ဖုးလၢမ့ၢ် online အတၢ်စိတၢ်ကမီၤန့ၣ် ကဘၣ်တၢ်ဆီတလဲအီၤဧါနီၤ. ဘၣ်မနုၤလဲၣ် အသုးခိၣ်တဂၤလၢအိၣ်လၢအခီၣ်ထံးနီၣ်ဂံၢ်ခံဂၤတဂၤန့ၣ် အဝဲက့ၤလီၤလၢမီၣ်လမၠဲန့ၣ် ဒီးတသီၣ်တသဲလၢၤက့ဘၣ်, မ့ၢ်ဘၣ်မတၤဒ်လဲၣ်ဒုးသ့ၣ်ညါဘၣ်. မ့ၢ်က့ၤကတီၤထီၣ်က့ၤဝဲဒၣ် ပတဲဒ်လဲၣ်မ့ၢ် ကတီၤထီၣ်က့ၤအဖှဲးစံဒ်သိးလၢကဂုာ်က့ၤတၢ်စိတၢ်ကမီၤဧါ, မ့တမ့ၢ်စီၤ စိဝ့န့ၣ် လၢအသုးခိၣ်တဂၤလၢအဝဲလဲၤက့ၤဖီၣ် control တၢ်ဒုးလၢတၢ်မဲာ်ညါလၢမီၣ်လမၠဲတကပၤန့ၣ် ပတဲတဘၣ်ဘၣ်, ဘၣ်တဘၣ်န့ၣ်ကဘၣ် တၢ်ရဲၣ်တၢ်ကျဲၤဝဲကဘျးဃုာ်သးပတီၢ်တုၤလၢ NUG ညါ, ပတသ့ၣ်ညါဘၣ်ခီဖျိလၢကညီထုးကွံာ် သုးမုၢ်သ့ၣ်တဖၣ်လၢအအိၣ်လၢမၠၣ်ဝတံၤပူၤ, ဘၣ်ဆၣ်သနာ်က့တၢ်လၢအလိၣ်ဒိၣ်ကတၢၢ်န့ၣ် ယဆိကမိၣ် ပကပဲာ်ထံနီၤဖးပၠးကွၢ်န့ၣ် အဝဲန့ၣ် ကမ့ၢ်ဝဲဒၣ် ဆံၣ်သူးအတၢ်ရဲၣ်တၢ်ကျဲၤ ဒီးတရူးတဖုန့ၣ် တၢ်ရဲၣ်တၢ်ကျဲၤလၢ မုၢ်ကျိၤဝဲၤကွာ်လၢ ပခါမးဆ့ၣ်နံၣ်ကယၤကယၤဆူအမဲာ်ညါဒီး ပကဒုးဒိၣ်ထီၣ်ဝဲမၠၣ်ဝတံၤန့ၣ် ကဟးဂီၤဝဲဒၣ်တသ့ဘၣ်နီၤ. ဘၣ်မနုၤလဲၣ် အိၣ်ဒီးပတၢ်ထံၣ်ကၠိကွၢ်ဖျါတၢ်မုၢ်လၢ်ခါဆူညါဒိၣ်မး, ဒီးပတၢ်အၢၣ်လီၤန့ၣ် ပအၢၣ်လီၤက့ဒီး ပမၤတၢ်အၢၣ်လီၤ ဒီးမတၤဂၤက့လဲၣ်န့ၣ် တၢ်တခါအံၤန့ၣ် မ့ၢ်ဟးဂူာ်ဟးဂီၤဒီး မ့ၢ်ကဲထီၣ်က့ၤပှၤဂၤအတၢ်ပၢတၢ်ပြး ကညီမ့ၢ်နုာ်လီၤပၢဝဲဘၣ်သၢပျၢၤန့ၣ် ပၢဝဲ ကညီမ့ၢ်ပၢဝဲသၢပျၢၤန့ၣ် အဝဲန့ၣ်ကကဲတၢ်ကီတၢ်ခဲလၢ ပှၤတရူးတထ့သ့ၣ်တဖၣ်အဂီၢ်န့ၣ် တကးဒံးဘၣ် ယိၤတထ့သ့ၣ်တဖၣ် တူၢ်လိာ်ဝဲတသ့စ့ၢ်ဘၣ်. ဒ်သိးယတဲလၢတၢ်ပှၤဘျၢလီၤကျိၣ်ဘျၢလီၤစ့သ့ၣ်တဖၣ်န့ၣ် ဒီးကညီန့ၣ် လၢအဟးထီၣ်ဝံၤလီၢ်ခံနီၤ ထုးက့ၤအသုးန့ၣ် ဆံၣ်သူးန့ၣ် ဖဲမဟါတနံၤန့ၣ် ဆံၣ်သူးခီ သုးခိၣ်ဆံၣ်သူးန့ၣ်သၢနီၤ အဝဲကိးထီၣ်ဝဲပယီၤသုးဒီးလဲၤဟးတဲာ်က့ၤ ပတဲမးလၢတဲာ်က့ၤနီၤ စ့က့ၤတၢ်လီၢ်ဒီး တဘၣ်တထံၣ်ဝဲဒၣ်ပှၤကညီသုးနီတဂၤလၢၤဘၣ်နီၤ. အဝဲဒၣ်န့ၣ်မ့ၢ် တၢ်ကတိၤ report တစဲးဖိနီၤ. မ့မ့ၢ်လၢ အဃိန့ၣ်တၢ် မ့မ့ၢ်ဘၣ်ဖုးလၢတၢ်သ့ကွံာ်မ့ၢ် online အတၢ်စိတၢ်ကမီၤဒီးတၢ်ဆီတလဲမ့ၢ် online အစိအကမီၤန့ၣ် ပှၤအိၣ် ပှၤကိးဂၤဒဲးန့ၣ် ကဘၣ်မ့ၢ်ကတိၤသကိးတၢ်န့ၣ်ကဝံၤလံ ဒီး ဘၣ်ဆၣ်သနာ်က့ မ့ၢ် online န့ၣ် အတၢ်စိတၢ်ကမီၤအိၣ်ဒံး ဒီးအကပျဲထီၣ်ဒံးအသုးဒၣ်သးလီၤ. ကညီသုးန့ၣ် ဘၣ်လဲၤအိၣ်ခိးလၢတၢ်မဲာ်ညါန့ၣ်န့ၣ် ဒ်သိးလၢသုတဘၣ်ထံးဘၣ်ဒိဒီးဝ့ၢ်မၠၣ်ဝတံၤ အတၢ်မၤလဲၢ်မၤကၤ အတၢ်ဒိးန့ၢ်ကျိၣ်ဒိးန့ၢ်စ့အါအါဂီၢ်ဂီၢ်တလိၣ်န့ၣ် သုတဘၣ်ဟူးတဂ့ၤ. ကဲ လဲၤခးက့ၤအိၣ်ခိးလၢတၢ်မဲာ်ညါန့ၣ် အခါအံၤန့ၣ် အိၣ်ဒီး ဘၣ်တၢ်ကတဲာ်ကတီၤလၢပကသ့ ပကသ့ကွံာ်မ့ၢ် online အတၢ်စိတၢ်ကမီၤလံ ပကဖီၣ်မ့ၢ် online လံ ကသ့သ့ပာ်လီၤနီၤ. ဘၣ်ဆၣ်သနာ်က့တၢ်န့ၣ် တၢ်အၢၣ်လီၤတခါအံၤန့ၣ် ပတဲဒ်လဲၣ်နီၤ ကဘၣ်အိၣ်ဒီးတၢ်ဟ့ၣ်ကူၣ်ဟ့ၣ်ဖး, ပှၤဟ့ၣ်ကူၣ်ဟ့ၣ်ဖးတၢ်န့ၣ် မတၤတဂၤလီၤ. ခံဖု, တၢတဖုန့ၣ် ကကဲ အဝဲမ့ၢ် ပတဲဒ်လဲၣ်နီၤ တချုးလၢထုးထီၣ်ကွံာ် သုးနီၢ်ဆူၣ်ဂဲၤလီၢ်ခံဘၣ်န့ၣ် ကညီတချုးနီၢ်ဆူၣ်က့ၤဘၣ်န့ၣ်နီၤ နဆိကမိၣ်ဝဲဖဲတၢ်ဒုးဆူၣ်အခါဆၢကတီၢ်န့ၣ် မ့ၢ် online န့ၣ် အဝဲလဲၤလၢရစါကီၢ် ဒီးဆှၢဝဲဒၣ် သုးခိၣ်အကီၢ်ခိၣ် လၢဘၣ်တၢ်နာ်န့ၢ်အီၤသ့လၢသုးတဂၤန့ၣ် လဲၤကတိၤသကိးအိၣ်ဖှိၣ်သကိးဝဲလၢထံခံဘ့ၣ်ကီၢ်ခံဘ့ၣ်အတၢ်အိၣ်ဖှိၣ်, အဝဲသ့ၣ်အိၣ်ဖှိၣ်ဝဲထီဘိလီၤ, တနံၣ်တဘျီခံဘျီဧါ, ဒီး မ့တမ့ၢ်ဘၣ်န့ၣ် တရူးအပဒိၣ်သ့ၣ်တဖၣ်ဟ့ၣ်လီၤတၢ်ကလုၢ် ဒီးမၢပှၤရဲၣ်ဘၣ်ကျဲၤဘၣ်က့ၤတၢ်ဖဲ ဆွ့ၣ်ကိၣ်ကိၣ်န့ၣ်နီၤ, မ့တမ့ၢ်ဘၣ်န့ၣ်နီၤ တရူးအတထ့ဖးဒိၣ်ဒီး ယိၤအတထ့ဖးဒိၣ်လၢဘျၢလီၤကျိၣ်ဘျၢလီၤစ့သ့ၣ်တဖၣ်န့ၣ် ကထုးဖျါထီၣ်က့ၤဝဲတၢ်အၢၣ်လီၤဒီးကဒုးသ့ၣ်နီၣ်ထီၣ်ဝဲဆံၣ်သူးန့ၣ်, ဘၣ်မနုၤလၢဆံၣ်သူးန့ၣ် အဝဲဘၣ်တလဲက့ၤအသုးလၢ KNA လဲၣ် BGF မးလၢညါန့ၣ်, အဃိန့ၣ်မ့ၢ်တၢ် အတၢ်လီၤဆီတခါလၢအိၣ်ဒီးအဂ့ၢ်အကျိၤအဘံမကံၣ်သရးဒိၣ်မးနၤဧၢ တၢ်ခါန့ၣ်, ရးဒိၣ်မး, ဒီး ပတဲလၢအဂ့ၢ်ခဲလၢာ်ခဲဆ့ဒီး ပတဲတဘူၣ်က့ဘၣ်နီၤ, ဆိကမိၣ်တၢ်စ့ပၠးဒုးကဖျါထီၣ်ဒၣ်ဃီ, ကဖျါထီၣ်ဒၣ်ဃီ, တၢ်လၢယဆိကမိၣ်အီၤ လၢယတၢ်ပဲာ်ထံနီၤဖးန့ၣ် တၢ်ကဆီတလဲအသးလၢတၢ်ပၢတၢ်ပြး, မ့တမ့ၢ်ဘၣ်န့ၣ်နီၤ တရူးဧါ ရစၢ်တၢ်ဟ့ၣ်ကူၣ်ဟ့ၣ်ဖးဒီး ကညီဖိခီန့ၣ် ကနၣ်ဝဲဒၣ်ဒီးအတၢ်မ့ၢ် တူၢ်လိာ်ဝဲသ့စ့ၢ်ကီးနီၤ. ခီဖျိလၢတၢ်သူၣ်ထီၣ်သ့ၣ်တဖၣ်န့ၣ် တဘၣ်ဃးထဲလၢ အတၢ်ဒုး တၢ်သူၣ်ထီၣ်ဘှီထီၣ် တၢ်ဟဲဘျၢလီၤကျိၣ်ဘျၢလီၤစ့န့ၣ် တဘၣ်ဃးထဲ မီၤဆံၣ်သူးဘၣ်. ဘၣ်မနုၤလဲၣ် မီၤဆံၣ်သူးန့ၣ် အဘၣ်ကွၢ်ထွဲဝဲဒီး အဘၣ်ပတဲယလဲၣ်နီၤ ဘၣ်ကဟုကယာ်ဝဲဒၣ်နီၤ, ပှၤတထဲလၢဟဲဘျၢလီၤစ့သ့ၣ်တဖၣ်အံၤန့ၣ်လီၤ. ဒီးကိးန့ၢ်စ့ၢ်ကီးဝဲသုး တရူးအပှၤသုးဖိနီၤ လၢအသုးထွဲးဒူၣ်န့ၣ် အဝဲသ့ၣ်ဟဲကဲန့ၢ်အ bodyguard ဒီး ဟဲကွၢ်တၢ်လၢတၢ်ဖံးတၢ်မၤ casino အလီၢ်မ့ၢ်ဂ့ၤ အကျဲမ့ၢ်ဂ့ၤဒီး ပတဲယလဲၣ် တၢ်ကလုာ်ကလိၤလီၢ်ခဲလၢာ်ခဲဆ့ လၢတၢ်န့ၣ်အခါန့ၣ် အဃိန့ၣ် စ့န့ၣ် အကကွဲကကွဲတဖၣ်ဒွးတဘၣ်လၢၤဘၣ်, တၢ်တဂၤမုၢ်သၣ်ကနၣ်ဘၣ်. အဃိန့ၣ် မတဂၤလဲၣ်လၢကတူၢ်စူဝဲဒၣ် ကကဲန့ၣ်တကဲဘၣ်. အဃိသတးလၢတၢ်န့ၣ်အဃိသတးန့ၣ် ယဆိကမိၣ်လၢယတၢ်ပဲာ်ထံနီၤဖးန့ၣ် ကညီနာ်က့သ့ၣ်ဂ့ၤန့ၣ် တုၤမ့ၢ်ပှၤကတိၤသကိးတၢ်ဒီးဒ်အံၤတဘျီဃီန့ၣ် အဝဲဘၣ်ဆိကမိၣ်ထံဝဲက့ၤ လီၤတဲာ်ဘၣ်ကတမ့ၢ်ကညီဒုးဒီးပယီၤဘၣ်တၢ်အံၤ, ကကဲထီၣ်က့ၤဘၣ်ဖုးလၢကညီန့ၣ် ဒုးက့ၤဒီးဆံၣ်သူး ကညီသုးန့ၣ် ဒုးက့ၤဒီးတရူး အပဒိၣ်ဒုးက့ၤဒီးယိၤပဒိၣ်အဃိသတးန့ၣ် မ့ၢ်တၢ်လီၤပျံၤတခါစ့ၢ်ကီးနီၤ ပှၤဝဲဒၣ်ဒီး ပှၤစ့နၢၤ, အဃိသတးန့ၣ် ဖဲလၢပှၤကိးတဲသကိးတၢ်နၤလၢစပွဲခိၣ်ဒီး အိၣ်ဒီးတၢ်အၢၣ်လီၤတခါခါန့ၣ် အဝဲဒၣ် နတမၤဘၣ်ဒီးတသ့က့ဘၣ်. အဃိသတးန့ၣ် ကဘၣ်မၤထွဲ မ့ၢ်ကဲဘျုးကဲဖှိၣ်လၢကညီဖိအဂီၢ်န့ၣ် ကညီအခိၣ်အနၢ်သ့ၣ်တဖၣ်ဆၢတဲာ်ဝဲဒၣ်သ့န့ၣ်လီၤ. ခဲဒီးအကတၢၢ်တခါ တၢ်ဟ့ၣ်ထီၣ်တၢ်ထံၣ်တစဲးဖိနီၤ, ခီဖျိလၢကညီန့ၣ် ထုးက့ၤအသးကဲဒီးကတိၤသကိးတၢ် ဒီးတူၢ်လိာ်ပှၤတၢ်ကတိၤသ့, ဒီးတူၢ်လိာ်အဒိန့ၣ် တူၢ်လိာ်ဝဲဒၣ်မီၤဆံၣ်သူးတၢ်ကတိၤသ့, တူၢ်လိာ်ဝဲဒၣ်တရူးအတထ့ဖးဒိၣ်ဒီးယိၤတထ့ဖးဒိၣ်ဒူၣ်န့ၣ် အတၢ်ကတိၤသ့န့ၣ် အကတၢ်ကဘၣ်ကဲဘျုးလၢထံကီၢ်ဂီၢ်ကဘၣ်အိၣ်နီၤ, မ့တမ့ၢ်ဘၣ်န့ၣ် တၢ်ဆီတလဲသးလၢ အတၢ်ပၢတၢ်ပြးဒီးကညီကီၢ်စဲၣ် ကညီကစၢ်ဘၣ်ပၢဒၣ်ဝဲ, ဘၣ်မတၤဒ်လဲၣ်, ယဲလၢယတၢ်ပဲာ်ထံနီၤဖးန့ၣ် ကဲကဲအံၤဒီပုၢ်ဝဲၢ်နီၤ, အဒိန့ၣ် ပဟ့ၣ်တၢ်ဒိန့ၣ်လံတခါအံၤ အိၣ်တဘျုးကွဲးညါမ့ၢ်ဧါအံၤ, ကညီကီၢ်စဲၣ်န့ၣ်အိၣ်ပှဲၤဘ့ၣ်လဲၣ်, ဒီး နကထီၣ်န့ၢ် စွ့ၤကိၢ်ကိၤတခါလီၤန့ၣ် တၢ်လီၢ်ကါဃၢၤ area ကါဃၢၤ state ကါဃၢၤမး, အဃိသတးန့ၣ် ကညီန့ၣ် ကဆိကမိၣ်ဝဲတုၤလၢ အဝဲကတဲသကိးတၢ်န့ၣ် တၢ်အၢၣ်လီၤန့ၣ် ကမၤသကိးဝဲဒၣ်ဒီး PDF ဘၣ် NUG သ့ၣ်တဖၣ်န့ၣ်နီၤ, ပကဘၣ်မၤထီၣ်က့ၤတၢ်ပၢတၢ်ပြးခဲလၢာ်ခဲဆ့ ကဘၣ်ပၢလၢကညီမ့ၢ်ပၢတၢ်န့ၣ် ပၢဝးဝးလံ, တမ့ၢ်ထဲလဲၣ် ပၢဖဲဝ့ၢ်တဖျၢၣ်ဘၣ်, မ့ၢ်ပၢဖဲဝ့ၢ်တဖျၢၣ်န့ၣ် တၢ်ဒုးန့ၣ် ကဘၣ်ဒိဘၣ်ထံးစံးဝဲယ့ၢ်, ပမ့ၢ်တဲမးလၢန့ၢ်ဝဲလံဒီး ကညီထီၣ်န့ၢ်လံဒီးထီၣ်န့ၢ်လံ ဘၣ်ဆၣ်နာ်က့ သ့ဝဲဒၣ်တန့ၢ်ဘၣ်နီၤ, ခီဖျိလၢသ့တၢ်စိတၢ်ကမီၤတခါအံၤတန့ၢ်ဘၣ်အဃိန့ၣ် ဒ်သိးယတဲမကီၢ်န့ၣ် အလုၢ်အပှ့ၤရးတလၢ ကညီသ့ဝဲတန့ၢ်ဘၣ်ဒီး မၤဝဲတသ့ဘၣ် ပၢဝဲတန့ၢ်ဘၣ်န့ၣ် မ့ၢ်ပၢမ့ၢ်ဟံးဆူၣ်ဟံးကၠီၤဝဲဒုးသ့ ဘၣ်ဆၣ်နာ်က့တၢ်ဒုးန့ၣ် ကဆူၣ်ထီၣ်ဝဲ, အါနီၢ်မ့ၢ်အလီၢ်ဒံး, ဒီးနကဘၣ်ဒုးဒီးပှၤတဘျုးဖုညါ, တမ့ၢ်တဖုဘၣ်, ဘၣ်တဘၣ်န့ၣ် နကဘၣ်ဒုးလၢတရူးအပဒိၣ်နီၢ်ဆိဒံး, အဃိန့ၣ်မ့ၢ်တၢ်ကီတခါ, ဒီး ကျဲဟးထီၣ်န့ၣ် ကဘၣ်အိၣ်ဝဲတဘိဘိနီၤ, ခိးကွၢ်ပၠးကွၢ်နီၤ, တၢ်ကစီၣ်ဒုးက update ထူဝဲဒီး, ဒီးယဲယဟဲတဲဒီး ယဟဲဆိကမိၣ်ဒီးပဲာ်ထံနီၤဖးကွၢ်ဒ်အံၤ, ဒီပုၢ်ဝဲၢ်မ့ၢ်ကနၣ်မ့ၢ်ထံၣ်ကၠိတၢ်ကစီၣ်တမံၤမံၤ မ့ၢ်နၢ်ပၢၢ်တမံၤမံၤဒီး ဆှၢထီၣ်လၢ comment ဒီး ဒုးနၢ်ပၢၢ်လိာ်သးကွ့ၢ်ကွ့ၢ်နီၤ, အဝဲန့ၣ်မ့ၢ် တၢ်ပဲာ်ထံနီၤဖးလၢဘၣ်ဃးလၢတၢ်ဒုးဒီး mafia တၢ်စိတၢ်ကမီၤန့ၣ်လီၤ. စံးဘျုးဒီပုၢ်ဝဲၢ်ကိးဂၤဒဲးနီၤ, ယွၤဆိၣ်ဂ့ၤ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.